ဂီၤလၢအဂ့ၤကိးဂၤဒဲး, နံၤလၢအဂ့ၤ ဟါလၢအဂ့ၤ, ဒီပုၢ်ဝဲၢ်လၢအိၣ်ဒံးလၢပှၤ လၢကီၢ်ချၢကီၢ်ခံဘ့ၣ်တဘ့ၣ်လၢကီၢ်အဂၤန့ၣ်လီၤ. တချုးလၢလဲၤဒံးဆူတၢ်ဟ့ၣ်ဂံၢ်ဘါဘၣ်ဒီး, ယအဲၣ်ဒိးသးအံၤတၢ်တယုၢ် အခိၣ်တီန့ၣ်မ့ၢ်ဝဲဒၣ်, ယမ့ၢ်ယဲဒၣ်ပှၤတၢ်မၢဖိတဂၤ, ပသရၣ်ဒ်န့ၣ်ကနၢ်ဟူပဝဲလီၤ. ဘၣ်မနုၤယသးအံၤထီဘိတဘိယူၢ်ဃီ အဝဲန့ၣ်မ့ၢ်ဒၣ် ယမီထိၣ် လၢတၢ်သးခုကစီၣ်အတၢ်ဖံးတၢ်မၤ, ဒီးယသးဝံၣ်အီၤထီဘိလီၤ. ဒီးပသရၣ်အဲၣ်နံၣ်စ့ၢ်ကီးန့ၣ် အဝဲတီၣ်ထီၣ်ဝဲဒၣ်လၢ line ဖီခိၣ်မ့ၢ်နီၤ, လၢတၢ်သးဝံၣ်တယုၢ်အံၤ ကလုာ်ဖိဒ်တမုာ်ဘၣ်ဘၣ်ဆၣ်န့ၣ်ဒီး ကစၢ်ယွၤဟ့ၣ်န့ၢ်သါပှၤတၢ်သ့တၢ်လၢ်နီၤ, ကနၣ်ဒၣ်လၢအပျၢၢ်လီၤ. မ့မ့ၢ်ကလုာ်ဖိဒ်တမုာ်ဘၣ် ယမ့ၢ်ယဲဒၣ်ပှၤတၢ်မၢဖိတဂၤ, လၢတၢ်သးခုကစီၣ်အဂီၢ်, တၢ်ဖံးတၢ်မၤအါအိၣ်လၢယစုပူၤ, ဒ်ကမၤဘျုးဘၣ်ပှၤဂၤ, တၢ်ကီတၢ်ခဲအါဒီးတၢ်လ့ပစီ လၢကမၤတံာ်တာ်ယသး, ဘၣ်ဆၣ်ကျဲးစၢးယဲဒီးမၤနၢၤကွံာ်ယဲ, ဒ်ကတီၢ်ဒီးယမူဒါ, သးခုမၤဒ်ယကျဲ, တၢ်ဘျုးဘၣ်ပှၤဂၤအါ, သးမုာ်ထံပှၤဂၤအါ, မၤဘျုးက့ၤယထံကီၢ်, ခရံာ်အတၢ်မၢဖိထီဘိကမ့ၢ်ယဲ, ဂံၢ်ဘါခဲလၢာ်ကဟ့ၣ်ယဲ, ခရံာ်ဘီမုၢ်ကဒိၣ်ထီၣ်မ့ၢ်ယမူဒါ, လၢသးဒူကဟ့ၣ်ဆၢယဲ. ယမ့ၢ်ယဲဒၣ်ပှၤတၢ်မၢဖိတဂၤ, လၢတၢ်သးခုကစီၣ်အဂီၢ်, တၢ်ကီတၢ်ခဲအါအိၣ်လၢယစုပူၤ, ဒ်ကမၤနၢၤယဲဒုၣ်ဒါ, တၢ်ကီတၢ်ခဲအါဒီးတၢ်လ့ပစီ လၢကမၤတံာ်တာ်ယသး, ဘၣ်ဆၣ်ကျဲးစၢးယဲဒီးမၤနၢၤကွံာ်ယဲ, ဒ်ကတီၢ်ဒီးယမူဒါ, သးခုမၤဒ်ယကျဲ, တၢ်ဘျုးဘၣ်ပှၤဂၤအါ, သးမုာ်ထံပှၤဂၤအါ, မၤဘျုးက့ၤယထံကီၢ်, ခရံာ်အတၢ်မၢဖိထီဘိကမ့ၢ်ယဲ, ဂံၢ်ဘါခဲလၢာ်ကဟ့ၣ်ယဲ, ခရံာ်ဘီမုၢ်ကဒိၣ်ထီၣ်မ့ၢ်ယမူဒါ, လၢသးဒူကဟ့ၣ်ဆၢယဲ, ခရံာ်ဘီမုၢ်ကဒိၣ်ထီၣ်မ့ၢ်ယမူဒါ, လၢသးဒူကဟ့ၣ်ဆၢယဲ. တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မၤခါ ယဟဲတုၤဒီးပကၠီၣ်သကိးတၢ်သးဝံၣ်ဝံၤဒီး ပသရၣ်ဒိၣ်အဝဲကွၢ်ထီၣ်ယမဲာ်ဒီးတဲဝဲဒၣ်, ညါစၢ်လါဧၢ, ခဲမုၢ်ဂီၤကလၢဂီၤထၢၣ်သၢဒ်န့ၣ်န့ၣ် ကဘၣ်ဒၣ်နၤလီၤ. ဘၣ်မနုၤလဲၣ်န့ၣ်န့ၣ်ဒီး ဖဲမုၢ်ဃုနံၤ ပလဲၤတုၤလၢမါပၢ် ဒီးလၢပတၢ်လဲၤတၢ်က့ၤအပူၤ, ပသ့ၣ်ညါလၢကစၢ်ယွၤအိၣ်ဒီးပှၤ ဆှၢပှၤလၢတၢ်သးခုကစီၣ်အတၢ်ဖံးတၢ်မၤအဃိန့ၣ်ဒီး ပသ့ၣ်ညါလၢကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါ မ့ၢ်ဒၣ်လၢပကမၤတၢ်သးခုကစီၣ်အတၢ်ဖံးတၢ်မၤအဂီၢ်လီၤ. ယကလဲၤန့ၣ်န့ၣ်ဒီးသရၣ်ဒိၣ်အဝဲနာ်သက့န့ၣ်န့ၣ်ဒီး သံကွၢ်ယၤမး ညါဧၢ နကလဲၤဒၣ်န့ၣ်န့ၣ်ဒီးနခီၣ်တခီ မ့ၢ်အန့ၣ်န့ၣ် ခီပညီန့ၣ် နလဲၤန့ၣ်န့ၣ် ဃီၣ်ကစီဒီဧါနီၤ. ဒီးယတတဲဆၢဘၣ် ဘၣ်မနုၤန့ၣ်န့ၣ်ဒီး ယအၢၣ်လီၤဒၣ်အီၤမ့ၢ် ဘၣ်ဆၣ်သနာ်က့ဒီးယသ့ၣ်ညါလၢ ကစၢ်ယွၤန့ၣ်ဟ့ၣ်ပှၤတၢ်ဂံၢ်တၢ်ဘါ ဟ့ၣ်ပှၤတၢ်ကူၣ်တၢ်ဆးတၢ်သ့ၣ်ညါနၢ်ပၢၢ် လၢတၢ်မၤတၢ်သးခုကစီၣ်အတၢ်ဖံးတၢ်မၤအဃိဒီး ယဟးထီၣ်တၢ် ဒီးပလဲၤဒီးပထံၣ်လိာ်သကိးသးဒီးဟံၣ်ဖိဃီဖိဒူၣ်ဖိထၢဖိတဖၣ် အဝဲန့ၣ်န့ၣ်ဒီး တၢ်ခဲလၢာ်မၤအသးန့ၣ်မ့ၢ်ဒၣ် တၢ်ထုကဖၣ်အစိကမီၤလီၤန့ၣ် ယအဲၣ်ဒိးတဲလီၤ. ပကလဲၤတၢ်ဒီးပတီၣ်ထီၣ်တၢ်ထုကဖၣ် လၢပနီၢ်အဲၣ်ခုၣ်မိမ့ၢ်ဂ့ၤ, ဒီးပသရၣ်ဒိၣ်မ့ၢ်ဂ့ၤ, ဒီးသရၣ်မုၣ်မုၣ်ဒါမ့ၢ်ဂ့ၤ, ဒီးပှၤလၢအိၣ်တ့ၢ်လၢခံသ့ၣ်တဖၣ် ခီဖျိလၢတၢ်ထုကဖၣ်ဆီၣ်ထွဲပှၤအဃိဒီး ယသ့ၣ်နီၣ်ထီၣ်က့ၤလၢနီၢ်အ့စတၢ် အဝဲကလဲၤထံၣ်လိာ်သးဒီးစီၤပၤအဆၢကတီၢ်န့ၣ် အိၣ်ဒီးတၢ်ထုကဖၣ်လၢလၢပှဲၤပှဲၤ အခီပညီန့ၣ် အိၣ်ဒီးတၢ်ဒုၣ်တၢ်အီၣ်အဃိန့ၣ်ဒီး အိၣ်ဒီးတၢ်ဒုၣ်တၢ်အီၣ်အဃိန့ၣ်ဒီး မၤနၢၤတၢ် အဃိန့ၣ်ဒီး ပဝဲစ့ၢ်ကီးလၢပတၢ်လဲၤတဘျီညါအံၤစ့ၢ်ကီးန့ၣ်န့ၣ်ဒီး ပှၤဆိကမိၣ်လီၤထဲယလဲၤတလိၣ်တၢ်လီၤ. ယဟဲက့ၤဒီးပှၤတဲသရၣ်မုၣ်ဧၢ နလဲၤစံးစးဘှဲဘၣ်နီၤ, နလဲၤစံးစးဘှဲန့ၣ်န့ၣ် နဟဲက့ၤတုၤဂ့ၤဘၣ်အဃိဒီး ပစံးဘျုးက့ၤကစၢ်ယွၤဒိၣ်မး, နီၢ်နီၢ်န့ၣ်န့ၣ်ဒီး တမ့ၢ်အီၤစံးစးဘှဲဘၣ် မ့ၢ်ဒၣ်လၢတၢ်မၤသီထီၣ်က့ၤတၢ်အဲၣ်, တၢ်မၤသီထီၣ်က့ၤတၢ်အဲၣ်လၢဟံၣ်ဖိဃီဖိဒူၣ်ဖိထၢဖိတဖၣ် လၢတၢ်နၢ်ပၢၢ်လိာ်သကိးသးတအိၣ်ဘၣ်အဃိလီၤ. ဘၣ်ဆၣ်သနာ်က့ဒီးပလဲၤဒၣ်န့ၣ်မ့ၢ်ဒၣ်ထဲတၢ်ဆိၣ်ဂ့ၤ လၢပလဲၤဒီးပထံၣ်န့ၢ်က့ၤ တၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်လၢတၢ်သးခုကစီၣ်အတၢ်ဖံးတၢ်မၤမ့ၢ်ဂ့ၤ, လၢနီၢ်ခိအတၢ်ဖံးတၢ်မၤမ့ၢ်ဂ့ၤလီၤ. အဃိန့ၣ်န့ၣ်ဒီး မဟါကၢၣ်န့ၣ်န့ၣ်ဒီး ပဟဲက့ၤလၢ မုၢ်နၤခီ, မုၢ် 6 နၣ်ရံၣ်န့ၣ်န့ၣ် ပသိလ့ၣ်ဟဲက့ၤ, ဒီးပဟဲက့ၤတုၤလၢဂီၤခီ ကဘၣ်ဝဲဒၣ် 6 နၣ်ရံၣ်ဖဲန့ၣ်, ဒီးယဆိကမိၣ်လၢယကအိၣ်ဘှံးအသးလီၤ. ဘၣ်ဆၣ်သနာ်က့ဒီးတၢ်ဂ့ၢ်တၢ်ကျိၤအံၤန့ၣ်ဒီး တနံၤအံၤဒ်ပအိၣ်ဒီးပတၢ်ရဲၣ်တၢ်ကျဲၤလၢမ့ၢ်ဝဲဒၣ် မ့ၢ်ယဲတၢ်အိၣ်ဖှိၣ်သရၣ်တၢ်သ့ၣ်နီၣ်တၢ်ဘူၣ်တၢ်ဘါအသိးန့ၣ်ဒီး ယလဲၤအိၣ်သကိးအနီၢ်အဲၣ်ခုၣ်မိတဘျီ, ဒီးဖဲန့ၣ်န့ၣ်ဒီး အညါလၢလံာ်အီၤန့ၣ်န့ၣ် မၢလီၤယၤ တဲဒၣ်ဒ်ဒီး ခီပညီန့ၣ်န့ၣ် သရၣ်မုၣ်မ့ၢ်ဟဲက့ၤန့ၣ်န့ၣ်ဒီး မ့ၢ်ဟဲအိၣ်သကိးသး ခီပညီန့ၣ် တနံၤညါအံၤမ့ၢ် ခဲမုၢ်ဆ့ၣ်မ့ၢ် တသီသီတဘျီဘျီ, ဒီးယဲယၤန့ၣ် ယဒွးလၢယကမၤဝံၤက့ၤယတၢ်ဖံးတၢ်မၤလၢမုၢ်ဆါခီဝံၤဒီး ဟါခီန့ၣ် ယကအိၣ်ဘှံးအသး ယကမံအ့ၣ်အ့ၣ်ဆ့ဆ့လီၤနီၤ. ဒီးယလဲၤအိၣ်သကိး ယမၤဝံၤက့ၤယတၢ်ဖံးတၢ်မၤလၢမုၢ်ဆါခီတခါတခါတခါဒီး ယလဲၤဒီးညါလၢလံာ်န့ၣ် အဝဲတဲဒၣ်ဒ်အံၤ သးဆိကမိၣ်လီၤ သးဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဆူးတၢ်ဆါခီဖျိကလံၤတၢ်ဆါအဝဲန့ၣ်ဒီး သးဘၣ်မၢမတၤဟ့ၣ်ဂံၢ်ဘါသးလဲၣ်, သးဘၣ်မၢမတၤဟဲဘါထုကဖၣ်လၢသးဂီၤလဲၣ်, ဒီးသးသးန့ၣ်န့ၣ်ဒီး မ့ၢ်ခီန့ၣ်န့ၣ် လၢယၤယကဘၣ်လဲၤဟ့ၣ်ဂံၢ်ဘါဒီး ဘါထုကဖၣ်ဆၢဂ့ၤဆၢဝါလီၤနီၤ. ဒီးပထံၣ်လိာ်သကိးပသးဒီး ယဟဲက့ၤ ဒီးသ့ၣ်ညါစ့ၢ်ကီးလၢကစၢ်ယွၤဆိၣ်ဂ့ၤပှၤ ဟ့ၣ်ပှၤတၢ်ဂံၢ်တၢ်ဘါ, တၢ်ဂံၢ်တၢ်ဘါမ့ၢ်တဟဲခီဖျိကစၢ်ယွၤန့ၣ်ဒီး ပကမၤကစၢ်ယွၤအတၢ်ဖံးတၢ်မၤအဂီၢ်န့ၣ် တမ့ၢ်တၢ်ညီဘၣ်. ဒီးယဆိကမိၣ်လၢယကမံအိၣ်ဘှံးအသးလီၤ ဟါခီ, ယက့ၤတုၤ ဒီးခီဖျိလၢယဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပသရၣ်ဒိၣ်အဃိန့ၣ်ဒီး ယက့ၤတုၤယကဘၣ်ကွၢ်လံာ်ကွၢ်လဲၢ်, ဘျီဒီးယဆိကမိၣ်လီၤ တနံၤအံၤယလီၤဘှံးဒီနံၤလီၤနီၤ. ယဆိကမိၣ်လၢယကမံဟံးန့ၢ်တၢ်ဂံၢ်တၢ်ဘါလီၤ. ဘၣ်ဆၣ်ယကဘၣ်ကွၢ်လံာ်ကွၢ်လဲၢ်လီၤ. ဒီးမ့ၢ်ကယမံည့သရၣ်ဒိၣ်ဒီးဝံၤလီၤ. ယမံတဲလၢသရၣ်ဧၢ ယတမၤဘၣ်န့ၣ်ဝံၤလီၤန့ၣ်သ့. ဘၣ်ဆၣ်သနာ်က့န့ၣ်န့ၣ်ဒီး ယသ့ၣ်ညါစ့ၢ်ကီးလၢ တၢ်မၤတမံၤအံၤန့ၣ်မ့ၢ်ဒၣ်ကစၢ်ယွၤအတၢ်မၤလၢပဘၣ်မၤအီၤလီၤနီၤ. အဃိန့ၣ်ဒီးယက့ၤတုၤဒီးယဖးလံာ် ဒီးယထံၣ်န့ၢ်က့ၤလၢတၢ်ဂ့ၢ်ဖိလၢအမ့ၢ်ဝဲဒၣ်နီၤ ဃ့ၢ်ပူၤဖျဲးနသးတဂ့ၤနီၤ, ဃ့ၢ်ပူၤဖျဲးနသးတဂ့ၤ. ဒီးတၢ်မၤတခါအံၤန့ၣ် ပမၤညီနုၢ်အီၤဒီးမ့ၢ်ပတၢ်မၤဒီး ပမ့ၢ်ဃ့ၢ်ပူၤဖျဲးပသးဘျီဒီး ခီပညီန့ၣ်န့ၣ် မုၢ်နၤခီန့ၣ် ပမံမံဒီးပမ့ၢ်သံဘၣ်ဖုးန့ၣ် ပဆိကမိၣ်အံၤတမုာ်လၢၤ ခီပညီန့ၣ် ပတၢ်အိၣ်မူန့ၣ် ပစးထီၣ်တ့ၢ်လံဒီးကစၢ်ယွၤအဃိဒီး ပကဘၣ်မၤကတၢၢ်အီၤဒီးကစၢ်ယွၤ အဃိန့ၣ်န့ၣ်ဒီး ယဟံးန့ၢ် တၢ်ဂ့ၢ်တဂီၤညါအံၤလၢအဲၣ်ဒိးဟ့ၣ်ဂံၢ်ဘါ န့ၣ်န့ၣ်မ့ၢ်ဝဲဒၣ် ဃ့ၢ်ပူၤဖျဲးနသးတဂ့ၤနီၤ. ဖဲလံာ်ယိၤဟၣ်အဆၢဒိၣ် 4 အဆၢဖိ 36 န့ၣ်ဒီး ပကထံၣ်ဘၣ်ကစၢ်ခရံာ်စံးဘၣ်ဝဲဒၣ် န့ၣ်န့ၣ် စံးဘၣ်ဝဲဒၣ်ပှၤလၢဘီမုၢ်တၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်အိၣ်လၢပကျါ, ခီပညီလၢပသိးပကျါန့ၣ်န့ၣ်ဒီး တၢ်သးခုကစီၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢပခိၣ်ပဃၢၤန့ၣ်န့ၣ် ဒ်သိး ပကဘၣ်မၤအတၢ်အဂီၢ် အဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ ပဝဲနၤယၤသ့ၣ်တဖၣ် ဒ်ကစၢ်ယွၤနာ်န့ၢ်ပှၤဃုထၢပှၤ လၢတၢ်သးခုကစီၣ်အတၢ်ဖံးတၢ်မၤအသိးန့ၣ်ဒီး မုၢ်မဆါတနံၤအံၤန့ၣ်န့ၣ်ဒီး ပအိၣ်တဝံစုတဝံခီၣ်တသ့ဘၣ်. တၢ်သးခုကစီၣ်အတၢ်ဖံးတၢ်မၤန့ၣ်လိၣ်ဝဲဘၣ်မနုၤန့ၣ်ဒီး ပလဲၤလၢမၤပာ် ဒီးယပုၢ်ဒ့ခွါ သရၣ်တူတူၣ်အနီၢ်ကစၢ်ဒၣ်ဝဲ အ အဝဲတဲဒၣ်သးလဲၤမၤတၢ်တၢတနံၣ်အခါဒ်န့ၣ် သးခိၣ်နူာ်န့ၣ်န့ၣ် တၢ်ဆိကမိၣ်သ့ၣ်တဖၣ်တပၢၢ်ထီၣ်ဘၣ်. ဘၣ်ဆၣ်သနာ်က့ဒီးခံနံၣ်တနံၣ်ဘျီန့ၣ် သးမၤတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါလၢ ခီပညီန့ၣ် သးချုးန့ၢ်ဝဲဒၣ် နံၣ်သးခု, တၢ်တ့တၢ်ဖျီနံၣ်သးခု, တၢ်စံးဘျုးစံးဖှိၣ်ဘီန့ၣ် ဖဲန့ၣ်စးထီၣ်ဖဲန့ၣ်ဘျီန့ၣ် သးစးထီၣ်က့ၤ ခီပညီန့ၣ်န့ၣ်ဒီး တၢ်ပာ်ဖှိၣ်ထီၣ်သကိးသးဒီး ဘူၣ်သကိးဘါသကိးယွၤ ဒီးတုၤလၢခဲအံၤလီၤ. ဒီးဝံၤတဒဲန့ၣ် အဝဲသ့ၣ်အဟံၣ်ဖိဃီဖိဒူၣ်ဖိထၢဖိန့ၣ် အိၣ်ဝဲဒၣ် လွံၢ်ဒူၣ်ယဲၢ်ဒူၣ်လီၤ. လၢတၢ်မၤသကိးတၢ်န့ၣ်န့ၣ် ဒီးပဟးအိၣ်သကိးဟံၣ်ဖိဃီဖိတဒူၣ်ဘၣ်တဒူၣ်တဂၤဘၣ်တဂၤဝံၤဒီး ပလဲၤဆူတၢ်ဘါယွၤသရိာ်အလီၢ် လၢအဝဲသ့ၣ်တဖၣ်ကစးထီၣ်ဝဲဒၣ် တၢ်သူၣ်ထီၣ်ဘှီထီၣ်မး. ဘၣ်မနုၤန့ၣ်ဒီး ပသရၣ်တူတူၢ်နီၢ်ကစၢ်ဒၣ်ဝဲ ခီပညီန့ၣ်ခဲအံၤန့ၣ်န့ၣ်ဒီး ဘါယွၤလၢအဟံၣ်, ဟံၣ်ဖိလၢအိၣ်ဝဲန့ၣ်န့ၣ်ဒီး ဘါသကိးယွၤလၢဟံၣ်ဖီလာ်ဖဲန့ၣ် ဒီးခီပညီန့ၣ် ပာ်ဖှိၣ်ထီၣ်သကိးသးထဲ ပှၤစှၤဂၤလီၤ. ပှၤစှၤဂၤနာ်သက့န့ၣ်န့ၣ်ဒီး အိၣ်ဒီးအကဟုကညီၢ်ကစီဒီလီၤ. ဘၣ်မနုၤန့ၣ် ပထံၣ်ဘၣ်န့ၣ်န့ၣ် ပပုၢ်ဒ့ခွါကီၢ်ဒိၣ်ဖီပၢ်, ဒ်န့ၣ်အသိးပပုၢ်ဒ့ခွါစီၤၡါ, ဒ်န့ၣ်အသိးကိၣ်မိၢ်သ့ၣ်တဖၣ် ကိၣ်ငဲၢ်သ့ၣ်တဖၣ်, ဒီးကိၣ်ကမၣ်သ့ၣ်တဖၣ်, အဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်သး, ကိၣ်စၢ်မံသ့ၣ်တဖၣ်, အဝဲသ့ၣ်တဖၣ်န့ၣ်န့ၣ် ပာ်ဖှိၣ်ထီၣ်သကိးသးခရံာ်ဖိဟံၣ်ဖိဃီဖိဒူၣ်ဖိထၢဖိစှၤဒူၣ်လီၤခဲအံၤန့ၣ်န့ၣ် ယတဲအီၤတဘၣ်သုဆိကမိၣ်ဆံးလီၤနသးနီတမံၤတဂ့ၤ. ကစၢ်ယွၤအတၢ်မၤန့ၣ် ကစၢ်ယွၤမၤဒၣ်န့ၣ်ဒီး မုၢ်တနံၤန့ၣ်န့ၣ် နတၢ်သးခုကစီၣ်တၢ်ဖံးတၢ်မၤန့ၣ်န့ၣ်ဒီး ကဲထီၣ်လိၣ်ထီၣ်ဝဲဒၣ်သ့စ့ၢ်ကီးန့ၣ်လီၤ. ဘၣ်မနုၤလဲၣ်န့ၣ်န့ၣ်ဒီး ယလဲၤဒီးယမၤလိန့ၢ်တၢ် ဟံၣ်ဖိဃီဖိဒူၣ်ဖိထၢဖိလၢသူၣ်လီၤအသးဒ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအသိးန့ၣ်ဒီး အဝၤဒ်န့ၣ်မ့ၢ်ဒၣ်ပှၤကညီလီၤ. အမါန့ၣ်န့ၣ်ဒီးမ့ၢ်ဒၣ်ယိၤတနီၤ, န့ၣ်န့ၣ်ကလုာ်ဂၤတနီၤ, ယဆိကမိၣ်လီၤ ဒီးပှၤကညီခွါတရၢဒီးသ့အဲၣ်ဒိးလၢကလုာ်ဂၤ, ယသးတခါန့ၣ်န့ၣ် အဆိကတၢၢ်ဒ်န့ၣ် ပဝဲလၢအမ့ၢ်ပှၤဟီၣ်ခိၣ်ဖိတဖၣ်ထံၣ်ဒၣ်တၢ်ဂံၢ်စၢ်ဘါစၢ်လီၤမး. ဘၣ်ဆၣ်တုၤလၢရ့လိာ်မုာ်လိာ်သကိးသးဘူးဘူးတံၢ်တံၢ်ဘျီဒ်န့ၣ် ထံၣ်န့ၢ်က့ၤဒၣ်ဟီလၢကလုာ်ဂၤသ့ၣ်တဖၣ်န့ၣ် ကျဲးစၢးအါန့ၢ်ဒၣ်ဟီပှၤကညီခွါသ့ၣ်တဖၣ်ဟီ. ဘၣ်မနုၤလဲၣ်န့ၣ်န့ၣ် တူၢ်လိာ်နၤပှဲၤဒီးတၢ်သူၣ်ခုသးခု, တူၢ်လိာ်နၤလၢတၢ်အီၣ်တၢ်အီ တၢ်မၤဘူၣ်မၤတီၢ်, တကးဘၣ်န့ၣ် ဟဲဘူၣ်ထူဘါယွၤကတြဲၤကတြဲၤဒီးအဝၤ, ပှၤကညီရၢန့ၣ် ကဘူၣ်ထူဘါယွၤဒီမါဝၤခံဂၤခံဂၤန့ၣ်န့ၣ်ဒီး ပထံၣ်စှၤလီၤမးနီၤ. ခဲအံၤရၢန့ၣ်န့ၣ် အဝဲသ့ၣ်ပာ်ဖှိၣ်ထီၣ်သကိးသးနီၢ်ဒီမါဝၤခံဂၤခံဂၤန့ၣ် ဟဲဘူၣ်ထူဘါယွၤ, တဘျီဃီန့ၣ်န့ၣ်ဒီး လၢတၢ်ရ့လိာ်မုာ်သကိးသးအဂီၢ်န့ၣ်ဒီး ပဟးန့ၣ်န့ၣ်ဒီး သိလ့ၣ်တခိၣ်ဝံၤတခိၣ် တခိၣ်ဝံၤတခိၣ်ဒီး ပလဲၤလၢမၢပၢ်န့ၣ်န့ၣ်ဒီး ယတဲဒ့ခွါသရၣ်တူတူ, နဲဒၣ်ဒ်န့ၣ်န့ၣ်ဒီး နအိၣ်လၢမၢပၢ်ဖဲအံၤန့ၣ် နသိလ့ၣ်တရၢအါကံ, တၢ်ပဒိးဘၣ်သိလ့ၣ်တခိၣ်တမျိုး တခိၣ်တမျိုး, ခီမီန့ၣ်န့ၣ်ဒီး မ့ၢ်တၢ်သးခုကစီၣ်အတၢ်ဖံးတၢ်မၤ လၢပပုၢ်ဒ့ခွါန့ၣ်န့ၣ် စးထီၣ်ဝဲဒၣ်အခီၣ်ထံး, ဘၣ်မနုၤန့ၣ် အဝဲဒၣ်ဒီး အခီၣ်ထံးဒ်န့ၣ် သးသးန့ၣ် တၢ်ဆိကမိၣ်တဝာ်န့ၣ်ဘၣ်, ဘၣ်ဆၣ်လၢခံန့ၣ်န့ၣ်ဒီး သးသးန့ၣ်ပၢၢ်ထီၣ် လၢခီမီန့ၣ်န့ၣ် တၢ်အိၣ်ဖှိၣ်ဖိမ့ၢ်စှၤဒူၣ်ဘၣ်ဆၣ်သနာ်က့ဒီး ပာ်ဖှိၣ်သကိးသးလၢတၢ်ဘူၣ်သကိးဘါသကိးယွၤ, ဘျီန့ၣ်န့ၣ် ခဲအံၤန့ၣ်န့ၣ် အဝဲသ့ၣ်တဖၣ်အိၣ်ဒီးတၢ်တိာ်လၢကစးထီၣ်ဝဲဒၣ် အန့ၣ်န့ၣ် ကၠိဘါယွၤ ကဘှီထီၣ်ဝဲဒၣ်ကၠိဘါယွၤတဖျၢၣ်, အဃိန့ၣ်န့ၣ်ဒီးတဲဒၣ် မ့ၢ်ဟဲက့ၤတဲဘၣ်သရၣ်ဒိၣ် မ့ၢ်အသ့ၣ်နီၣ်သးဂီၢ်လၢတၢ်ထုကဖၣ်, ခဲအံၤဒ်န့ၣ်န့ၣ်ဒီး တၢ်လီၢ်တၢ်ကျဲန့ၣ် ပှ့ၤဃာ်ဝဲဒၣ်ကအိၣ်ဝဲဒၣ်ခံအကး, အဝဲန့ၣ်အကမၤစၢၤလံ. ဒီးခဲအံၤန့ၣ်န့ၣ် ထုးဃာ်သ့ၣ်ဖိဝၣ်ဖိ, ဒီးခီမီန့ၣ်န့ၣ် ကဘၣ်တီၣ်ထီၣ်က့ၤဝဲဒၣ်လံာ်လဲၢ်သ့ၣ်တဖၣ်လၢ ထံကီၢ်ခိၣ်နၢ်ပဒိၣ်ပပှၢ်သ့ၣ်တဖၣ်, ဒီးလံာ်မ့ၢ်ဟဲလီၤန့ၣ် အဝဲသ့ၣ်တဖၣ်ကဘှီထီၣ်ဝဲလီၤ. ဒီးတၢ်မၤသကိးတၢ်န့ၣ်န့ၣ်ဒီး ပသ့ၣ်ညါလၢအဝဲသ့ၣ်တဖၣ်ကစၢ်ယွၤဃုထၢအီၤ, ခီမီန့ၣ် ခိၣ်နၢ်လၢကဃ့ၢ်လၢတၢ်မဲာ်ညါ လၢထံကီၢ်ခိၣ်နၢ်တကပၤမ့ၢ်ဂ့ၤ, ခိၣ်နၢ်လၢကဟ့ၣ်ကူၣ်ဟ့ၣ်ဖးမ့ၢ်ဂ့ၤ, အဝဲသ့ၣ်တဖၣ်န့ၣ် ထံၣ်လိာ်သကိးသး တၢၣ်ပီၣ်တၢၣ်ဖးလိာ်သကိးသး, ဒီးဖဲန့ၣ်န့ၣ်ဒီး တၢ်သရၣ်ဒိၣ်အိၣ်တဂၤ အဝဲယိၤ အဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်သကိးသး ယိၤအမ့ၢ်ကဆံးဧါ, အဝဲပာ်ဖှိၣ်ထီၣ်သကိးသးဒီး အန့ၣ်န့ၣ် ပသရၣ်အနီၢ်ကစၢ်ဒၣ်ဝဲလၢတၢ်မၤသကိးတၢ်, အဃိဒီးပထံၣ်ဘၣ်လၢမၤသကိးတၢ်အိၣ်ဒီး တၢ်နၢ်ပၢၢ်လိာ်သကိးသးလီၤ. အဃိန့ၣ်န့ၣ်ဒီး ယတဲအီၤ အန့ၣ်န့ၣ် ခီမီန့ၣ်န့ၣ်ဒီး အဝဲဒၣ်အတၢ်ဖံးတၢ်မၤန့ၣ် အိၣ်ဒံးလၢသ့ၣ်ခိၣ်ပှၢ်လၢ်ကျါ လၢတၢ်ဖံးတၢ်မၤ, အဃိန့ၣ်ဒီး လၢတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ် လိၣ်ဘၣ်တၢ်မၢဖိတဂၤ, ဒီးယတဲအီၤ ကစၢ်ယွၤန့ၣ် အတၢ်အိၣ်ပာ်စၢၤလီၤ. ဘါထုကဖၣ် ဒီးပကဃုဆၢနၤတၢ်မၢဖိ လၢကဟဲဟ့ၣ်လီၤအသးလၢတၢ်သးခုကစီၣ်တၢ်ဖံးတၢ်မၤလၢနတၢ်ဖံးတၢ်မၤအလီၢ်ဖဲန့ၣ်လီၤ. အဃိဒီး သ့ၣ်ညါဆၢက့ၤလၢပဝဲတဂၤဘၣ်တဂၤ ဒ်ကစၢ်ယွၤဃုထၢပှၤပတၢ်သ့တၢ်လၢ်န့ၣ် ဂၤမံၤဂၤမံၤလီၤ. ဘၣ်ဆၣ်သနာ်က့ဒီး တၢ်လၢပမၤအီၤခဲလၢာ်န့ၣ်ဒီး ပမ့ၢ်မၤအီၤလၢယွၤအလၤကပီၤအဂီၢ်န့ၣ်ဒီး ယွၤအမံၤကဘၣ်တၢ်စံးထီၣ်ပတြၢၤအီၤလီၤ. အဃိဒီး ပဝဲတဂၤဘၣ်တဂၤလၢပတၢ်ဖံးသကိးမၤသကိးအပူၤန့ၣ် ဒ်ကစၢ်ယွၤအကလုၢ်ကထါ အလံာ်စီဆှံလၢမုၢ်ဂီၤနၣ်ရံၣ်အံၤ ဘၣ်မနုၤန့ၣ် တၢ်ဆၢကတီၢ်န့ၣ်တၤတၢ်ဒီးပှၤ ဒ်သိးပကဂဲၤဆၢထၢၣ်ဒီးမၤသကိးတၢ်ဘၣ်ဆၣ်သနာ်က့ဒီး ပအဲၣ်ဒိးဃ့ၢ်ပူၤဖျဲးပသး. အဃိန့ၣ်ကစၢ်ခရံာ်အံၤန့ၣ်တဲဘၣ်ပှၤဒ်အံၤ, ကျ့ထီၣ်သုမဲာ်ဒီးကွၢ်စံၣ်ဧိၤပှဲၤဧိၤန့ၣ်တက့ၢ်. အန့ၣ်န့ၣ် အါတက့ၢ်န့ၣ်န့ၣ် ပဝဲ လီၤဆီဒၣ်တၢ်ပိာ်မုၣ်ပိာ်မၢၤသ့ၣ်တဖၣ် ပဆိကမိၣ်ဆံးလီၤပသး မ့ၢ်ပမၤတၢ်တသ့ဧါ ပမၤတၢ်တဘၣ်ဧါ. ယဲယသ့ၣ်နီၣ် ယမၤလိန့ၢ်တၢ်တဘျီ ဖဲလၢပလဲၤလၢ ကၠဲးကၠီ အန့ၣ်န့ၣ်တၢ်ဖျီ ပလဲၤဒီးတဘျီဃီန့ၣ်န့ၣ်ဒီး ဖဲန့ၣ်န့ၣ်ဒီး RC န့ၣ်အိၣ် လၢထံခရံာ်ဖိအိၣ်, ဖဲန့ၣ်လၢ platform ဖီခိၣ်အံၤန့ၣ်န့ၣ် တဲဒၣ်ဒီးပှၤပိာ်မုၣ်တဘၣ်ထီၣ်ဘၣ်ဒီး ဖဲန့ၣ်အံၤန့ၣ် ပှၤဃုထၢယၤလၢယကဘၣ်အိးထီၣ်တၢ်ထုကဖၣ် ဒီးယကျဲးစၢးဂ့ၢ်လိာ်လီၤ. ယတဲအီၤခဲဂၤန့ၣ် ယကမၤကမၣ်ဘၣ်ဝဲညီအတၢ်ဘူၣ်တၢ်ဘါ ဝဲညီအတၢ်ရဲၣ်တၢ်ကျဲၤ ဘျီဒီး ဖဲန့ၣ်ဘျီဒီး တလးမူးပိာ်ခွါတဲဒၣ် အိ သရၣ်မုၣ်ဧၢဒီး ပာ်ဖျါထီၣ် ခီမ့ၢ်န့ၣ် ပမ့ၢ်တၢ်မး ခီမ့ၢ်န့ၣ် ပမ့ၢ်တၢ်ထဲသိးတုၤသိး ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤန့ၣ်န့ၣ်ဒီး ခီမ့ၢ်မ့ၢ်ဒၣ်တၢ်ထဲသိးတုၤသိးလီၤဒီး အဝဲတဲယၤန့ၣ်ဘျီဒီး ဖဲန့ၣ်န့ၣ် ယလဲၤထီၣ်လၢ platform ဖီခိၣ် ပိာ်မုၣ်အိၣ်ထဲတဂၤလီၤ အဂၤအါတက့ၢ်မ့ၢ်ဒၣ်သရၣ်သ့ၣ်တဖၣ် ဒီးဝံၤတဲတဲဒီးခိၣ်နၢ်သ့ၣ်တဖၣ်လီၤ. ဒီးယကွၢ်လီၤကမျၢၢ်သ့ၣ်တဖၣ် ဒီးယမၤန့ၢ်က့ၤတၢ်မၤလိ အီၤမ့ၢ်စဲဃဲၤလီၤနီၤ. ခီမ့ၢ်န့ၣ်န့ၣ်ဒီး လၢမူခိၣ်ဘီမုၢ်န့ၣ် ပိာ်ခွါတအိၣ် ပိာ်မုၣ်တအိၣ်ဘၣ် မ့ၢ်ဒၣ်တၢ်ထဲသိးတုၤသိးလီၤ. အဃိဒီးယစံးဘျုးကစၢ်ယွၤ လၢတၢ်လဲၤတၢ်က့ၤ လၢတၢ်သးခုကစီၣ်တၢ်ဖံးတၢ်မၤန့ၣ် အဝဲသိၣ်လိပှၤ တမံၤဘၣ်တမံၤ အဃိဒီးလီၤဆီဒၣ်တၢ် ပဝဲပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ထီဘိန့ၣ် ပထံၣ်ဆံးလီၤပသး ပတဒိးသူပသးဘၣ်အမဲာ်ညါန့ၣ်န့ၣ်ဒီး ပဃ့ၢ်ပူၤဖျဲးပသးလၢတၢ်ဖံးတၢ်မၤသ့ၣ်တဖၣ် လၢတၢ်ဖံးတၢ်မၤလၢအလီၤဘၣ်ပှၤနီၤ. အဃိန့ၣ်ကစၢ်ယွၤလိၣ်ဘၣ်ပဝဲနၤယၤသ့ၣ်တဖၣ် တကးဘၣ်န့ၣ်န့ၣ်ဒီး ဟ့ၣ်စ့ၢ်ကီးပှၤတၢ်လၢ် ဂၤမံၤဂၤမံၤ လၢပကဒိးသူအီၤ ခီမ့ၢ်န့ၣ်န့ၣ် ပကဃုထံၣ်န့ၢ်က့ၤ တၢ်ဖံးတၢ်မၤလၢပမၤအီၤသ့ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအဃိဒီး ပအိၣ်မံခ့မံသပ့ၤတသ့လၢၤဘၣ်. ထီဘိန့ၣ်ပဟ့ၣ်ဂံၢ်ဘါ ဖိလံၤလၢဟဲအိၣ်တမှံၤ ဟဲအိၣ်တမှံၤလၢ တၢ်သူၣ်ထီၣ်လၢကၠိကရၢၢ်ဖဲသ့ၣ်တဖၣ်နီၤ ပမၤတၢ်မနုၤမးတသ့ဘၣ် ဘၣ်ဆၣ်သနာ်က့လီၤ ပကမၤန့ၢ်နီၢ်ခိဂံၢ်ဘါဒ်န့ၣ်န့ၣ်ဒီး အန့ၣ်န့ၣ် ကစၢ်ယွၤန့ၣ်ကတဲာ်ကတီၤတၢ်လၢပဂီၢ်န့ၣ်အစှၤဘၣ်လီၤ. အီၣ်အီ အိၣ်ဆိးခဲလၢာ်န့ၣ်ဘၣ်ဘျီးဘၣ်ဒါလီၤ. တမံၤအီၤန့ၣ်န့ၣ်ဒီး ပကဟံးန့ၢ်တၢ်ခွဲးတၢ်ယာ် လၢပကမၤန့ၢ်သးအတၢ်ဂံၢ်တၢ်ဘါ လၢပကဟဲဆ့ၣ်နီၤလၢသရိာ်ပူၤ တနၣ်ရံၣ်ဧိၤမးတကဲ ပမ့ၢ်သံကွၢ်လီၤက့ၤပသး ပအီၣ်ဘၣ်အီဘၣ် ပတဖံးဘၣ်မၤဘၣ်တၢ်လၢတၢ်ကိၢ်ကျါတၢ်စူၤကျါ ပတကိၢ်တဂီၤဘၣ်လၢကျိချံမျိာ်သၣ်ကျါဘၣ်. ပဟဲအိၣ်ကဒုအိၣ်ပဟၢဘၣ်လၢတၢ်လီၢ်လၢအမုာ် တၢ်လီၢ်လၢအဘၣ်ဆိၣ်ဂ့ၤ ပတဲလၢတၢ်လီၢ်လၢ ခီပညီတၢ်ဆိၣ်ဂ့ၤအလီၢ် အဃိန့ၣ် ပကြၢးဆိကမိၣ်လီၤက့ၤပသး ပတကြၢးအိၣ်မံခ့မံသပ့ၤလၢၤဘၣ်. ဒ်သိးမ့ၢ်ဂ့ၤယတဲ ယလဲၤတၢ်က့ၤတၢ်ယလီၤဘှံးလီၤတီၤလီၤ. ယကမ့ၢ်အိၣ်ဘှံးအိၣ်သါလီၤ. ယမ့ၢ်သံဆၢသံကတီၢ်ဒီး ယမ့ၢ်တဲသရၣ်လၢယတဟဲဘၣ်န့ၣ်သ့ ဘၣ်ဆၣ်သနာ်က့န့ၣ်န့ၣ်ဒီး ယသ့ၣ်ညါလၢ မ့ၢ်ဒၣ်ကစၢ်ယွၤအတၢ်ဃုထၢ ကစၢ်ယွၤအတၢ်ဖံးတၢ်မၤအဃိန့ၣ်ဒီး ယတဂ့ၢ်လိာ်ဘၣ်အဃိန့ၣ်ဒီး တဂီၤညါအံၤန့ၣ်န့ၣ် ယဂဲၤဆၢထၢၣ်လၢ4 နၣ်ရံၣ် ယသူၣ်ခုသးခု ယဘၣ်ယထဲယမံန့ၣ်အဆဲးကလိာ်န့ၣ်ယါ ဘၣ်ဆၣ်သနာ်က့န့ၣ်န့ၣ်ဒီး ယဂဲၤဆၢထၢၣ်န့ၣ်န့ၣ် ပမၤ ခီမ့ၢ်န့ၣ်န့ၣ် ယဂဲၤဆၢထၢၣ်ဘျီဃီန့ၣ် ယအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လုၢ်ထံလုၢ်နိ လီၤဂ့ၤလီၤဝါထီၣ်သး မၤဒီးဒီးနခါနံၣ်ဖိ ပၢ်နံၣ်ဖိ ခမွ့ဖိ ပျီဘၣ်ယၤ ပျီဘၣ်ယၤ ဟ့ၣ်သးခု ယအိၣ်ဒီးတၢ်ဂံၢ်တၢ်ဘါခီဖျိလၢ ဟဲလၢကစၢ်ယွၤအအိၣ်လီၤ. အဃိန့ၣ်ဒီး ပဝဲနၤယၤသ့ၣ်တဖၣ် ပမ့ၢ်ဘၣ်သုးလီၢ်သုးကျဲဘၣ်ဆၣ်သနာ်က့ဒီး တဘၣ်အိၣ်မံခ့မံသပ့ၤတဂ့ၤ, တဘၣ်သုးသံဆၢသံကတီၢ်တဂ့ၤ, တဘၣ်လီၢ်ကီတၢ်မံတဂ့ၤ. အအံၤန့ၣ်န့ၣ် ယသ့ၣ်ညါဝဲရၢဒ်မံန့ၣ် အန့ၣ်န့ၣ် 8 နၣ်ရံၣ်န့ၣ် မုၢ်တဝါဒံးဘၣ် ပကမံဒံး လီၢ်ကီဝဲတၢ်ဆၢကတီၢ်အဃိမံ သုမံအဃိန့ၣ် သုကစဲၤခံလၢ အန့ၣ်မူခိၣ်ဘီမုၢ်နီၤ. အဃိန့ၣ်န့ၣ် ပဘၣ်ပာ်သူၣ်ပာ်သးစ့ၢ်ကီးလၢတၢ်ဂ့ၢ်တမံၤအံၤ ပမ့ၢ်အဲၣ်ဒိး ဒိးန့ၢ်ဘၣ် တၢ်ဆိၣ်ဂ့ၤန့ၣ်န့ၣ်ဒီး ပကဘၣ်ဂုာ်ကျဲးစၢးသကိးပဝဲ လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိဒီး ပထံၣ်ဘၣ်ဖဲ ဝံယၡါယၤအဆၢဒိၣ် 6 အဆၢဖိ 8 န့ၣ်တဲဒၣ်ဒ်အံၤ, ကွၢ်ကွၢ်, ယၤလီၤ, မၢလီၤယၤတက့ၢ်. အဃိန့ၣ်အသိးန့ၣ်ဒီး ပဝဲသ့ၣ်တဖၣ် ဒ်ပမ့ၢ်တ့ၢ်လံပှၤလၢအစူၢ်က့ၤနာ်က့ၤခရံာ် ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်လၢပဂီၢ်သတးဒီး ပကဂဲၤဆၢထၢၣ်ဒီးမၤသကိးတၢ်လၢခရံာ်ဘီမုၢ်တၢ်သးခုကစီၣ် တၢ်ဒိၣ်ထီၣ်ထၢထီၣ်အဂီၢ်န့ၣ်တက့ၢ်. တၢ်ဂ့ၢ်တၢတဘီလၢယဃုထၢန့ၣ်မ့ၢ်ဝဲဒၣ် ဃ့ၢ်ပူၤဖျဲးနသးလၢတၢ်ခွဲးတၢ်ယာ်တဂ့ၤ. မ့ၢ်ကၢၢ်န့ၣ် ယမ့ၢ်ဃ့ၢ်ပူၤဖျဲးယသးလၢယဒိးန့ၢ်ဘၣ်တၢ်ခွဲးတၢ်ယာ်လၢယကဘၣ်ဟ့ၣ်ဂံၢ်ဘါ ဖိလံၤသ့ၣ်တဖၣ်အခါန့ၣ်န့ၣ်ဒီး ယကမ့ၢ်ပှၤလၢအရှုလီၤ. ယကမ့ၢ်ပှၤလၢအဃၣ်ကွံာ်အသးလီၤ. ဘၣ်ဆၣ်သနာ်က့ဒီး ခီဖျိလၢယဃ့တၢ်ဂံၢ်တၢ်ဘါလၢကစၢ်ယွၤအဃိန့ၣ်ဒီး တၢ်ခွဲးတၢ်ယာ်လၢယဒိးန့ၢ်ဘၣ်အံၤန့ၣ်ဒီး ယသ့ၣ်ညါစ့ၢ်ကီးလၢ ယဂဲၤဆၢထၢၣ်ယအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ယကတဲာ်ကတီၤယသး ယသူၣ်ခုသးခု ပဟဲသကိးလၢပခီၣ် ပဟဲလၢပခီၣ် ပတမၢဝဲဆှၢဝဲလၢ cycle ဘၣ် ပဟဲလၢပခီၣ်န့ၣ်န့ၣ်ဒီး ခီမ့ၢ်န့ၣ်ခီၣ်ခံခီအံၤန့ၣ်န့ၣ်ဒီး လၢတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်ဒီး ပကဘၣ်ထွဲထီၣ်လီၤ. အဃိန့ၣ် ကစၢ်ယွၤတ့လီၤပှၤ ဒ်အက့ၢ်အဂီၤအသိး ဟ့ၣ်စ့ၢ်ကီးပှၤတၢ်ခွဲးတၢ်ယာ်လၢလၢပှဲၤပှဲၤ ဘၣ်ဆၣ်သနာ်က့ဒီး ခီဖျိလၢတၢ်ဆီၣ်သနံးသ့ၣ်တဖၣ် ဘၣ်ပှၤအဃိန့ၣ် အါစုအါဘျီန့ၣ် အတက့ၢ်ပဝဲ လၢအမ့ၢ် ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပတ့ၢ်စၢ်လီၤပဂံၢ်ပဘါ ပထံၣ်ဆံးလီၤပသး ပတပာ်လုၢ်ပာ်ပှ့ၤလီၤပသးဘၣ်. လၢလံာ်စီဆှံဖဲ 1 မိၤၡ့အဆၢဒိၣ် 2 အဆၢဖိ 8 န့ၣ်ဒီး ကစၢ်ယွၤတ့လီၤဝဲဒၣ်ပိာ်မုၣ်သ့ၣ်တဖၣ်အခါန့ၣ် အဝဲဟံးန့ၢ်ဝဲဒၣ် အဝဲတဟံးန့ၢ်ဝဲဒၣ် ဟီၣ်ခိၣ်အကမူၣ်ဒီးတ့လီၤပှၤဘၣ်. အဝဲဟံးန့ၢ်ဝဲဒၣ်ပိာ်ခွါအဂုာ်ဃံ ပိာ်ခွါအဂုာ်ဃံ ဖဲ 1 မိၤၡ့အဆၢဒိၣ် 2 အဆၢဖိ 21 န့ၣ် အဝဲဟံးန့ၢ်ဝဲဒၣ်ပိာ်ခွါအဂုာ်ဃံဒီး တ့လီၤပှၤ, တၢ်လၢတၢ်ဃံန့ၣ်မ့ၢ်တၢ်လၢအကိၢ်, မ့ၢ်တၢ်လၢအမး, အဃိန့ၣ်ပိာ်မုၣ်သ့ၣ်တဖၣ်န့ၣ် လၢနီၢ်ခိနီၢ်ခီဂံၢ်စၢ်ဘါစၢ်သနာ်က့န့ၣ်ဒီး လၢတၢ်အဲၣ်တၢ်ကွံ, လၢတၢ်ကူၣ်တၢ်ဆး လၢတၢ်ဟ့ၣ်လီၤသးန့ၣ်ဒီး မ့ၢ်ပှၤလၢအထီၣ်ဘးစ့ၢ်ကီးန့ၣ် ပတဲသ့န့ၣ်လီၤ. အဃိဒီး တၢ်ကီတၢ်ခဲမ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢဟံးန့ၢ်သကိးတၢ်ခွဲးတၢ်ယာ် တုၤပဒိးန့ၢ်ဘၣ်တၢ်ဘျုးတၢ်ဖှိၣ်တစုန့ၣ်တက့ၢ်. တဂီၤညါအံၤဒ်န့ၣ် ပဟ့ၣ်ဂံၢ်ဘါသဲသဲပိာ်မုၣ်သ့ၣ်တဖၣ်လီၤ. ဘၣ်မနုၤလဲၣ်န့ၣ် အါတက့ၢ်ပဝဲပိာ်မုၣ်သ့ၣ်တဖၣ်န့ၣ် ပမ့ၢ်ပှၤလၢအဆိကမိၣ်ဆံးလီၤပသး, ပမ့ၢ်ပှၤသ့ၣ်တဖၣ်လၢ ခီပညီန့ၣ် ပတဒိးန့ၢ်ဘၣ်အါလၢ်တၢ်ခွဲးတၢ်ယာ်လၢ န့ၣ် ပိာ်ခွါ ဒ်သိးပိာ်ခွါသ့ၣ်တဖၣ်ဘၣ်. အဃိန့ၣ်န့ၣ်ဒီး ဒ်လဲၣ်ဂ့ၤဒ်လဲၣ်န့ၣ်ဒီး ပသုတဆိကမိၣ်ဆံးလီၤပသးတဂ့ၤမ့ၢ်နီၤ, လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ဒ်ပမ့ၢ်ကစၢ်ယွၤအက့ၢ်အဂီၤတမံၤအသိးန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢဒိးသူပသးအါအါ လၢခရံာ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်တက့ၢ်. လၢလံာ်စီဆှံအပူၤန့ၣ် ပမ့ၢ်ကွၢ်ကဒါက့ၤန့ၣ်န့ၣ်ဒီး နီၢ်ရူၤသးန့ၣ်မ့ၢ်ပှၤတဂၤလၢအအိၣ်ဒီးတၢ်အဲၣ်တၢ်ဟ့ၣ်လီၤသး ခီပညီန့ၣ် တၢ်ဝံသးစူၤ တၢ်ကီသူၣ်ကီသး အဂ့ၢ်ဒ်လဲၣ်န့ၣ်န့ၣ်ဒီး အဝဲမ့ၢ်ပှၤစူၢ်ဝဲဒၣ် ပှၤစူၢ် ခီပညီပှၤဒိကနၣ်အမံၤပှၢ်အကလုၢ်, ဒီးတဘျီဃီန့ၣ်န့ၣ်ဒီး လၢခံန့ၣ်န့ၣ်ဒီး အဝဲ ခီပညီန့ၣ် ကစၢ်ခရံာ်ဟဲအိၣ်ဖျဲၣ်ထီၣ်လၢ ဟဲအိၣ်ဖျဲၣ်ထီၣ်ဘၣ်လၢအဝဲအစၢၤသွဲၣ်ဒၣ်လဲာ်န့ၣ်လီၤ. နီၢ်ရူၤသးအတၢ်အိၣ်မူန့ၣ်န့ၣ်ဒီး ထံၣ်ဘၣ်တၢ်ကီတၢ်ခဲအါမးလီၤ. တၢ်သၣ်ဝံၤလီၤဒိ တၢ်ဃံးတၢ်စ့ၤ ဒ်န့ၣ်အသိးတၢ်သံတၢ်ပှၢ်သ့ၣ်တဖၣ် ဘၣ်ဆၣ်သနာ်က့ဒီး တၢ်ခွဲးတၢ်ယာ်လၢအဝဲအဂီၢ်လၢ ကဘၣ်လုၢ်အီၣ်အမံၤပှၢ်န့ၣ်န့ၣ်ဒီး တဃ့ၢ်ပူၤဖျဲးအသးဘၣ်. ဒ်အမံၤပှၢ်နီၢ်နၤအမံ နဲၣ်လိအီၤကျဲ နဲၣ်အီၤကျဲအသိးန့ၣ်န့ၣ်ဒီး မၤဝဲဒၣ်လၢလၢပှဲၤပှဲၤ. ပကထံၣ်ဘၣ်ဖဲလံာ်နီၢ်ရူၤသးအဆၢဒိၣ် 3 အဆၢဖိ 5 န့ၣ် အဝဲတဲဒၣ်အမံၤပှၢ် တၢ်လၢနစံးယၤန့ၣ် ယကမၤခဲလၢာ်လီၤ. ဒ်န့ၣ်အသိးန့ၣ်ဒီး ဖဲယွၤကိးထီၣ်ပှၤ ဒီးဟ့ၣ်ပှၤတၢ်ခွဲးတၢ်ယာ်အခါန့ၣ်ဒီး ပကမၤသကိးအီၤလၢလၢပှဲၤပှဲၤ လၢတၢ်အဲၣ်တၢ်ကွံ လၢတၢ်ဝံသးစူၤဒီးတၢ်ဆီၣ်လီၤသး ပသုတဃ့ၢ်ပူၤဖျဲးပသး လၢတၢ်ကီတၢ်ခဲတဖၣ်အဃိတဂ့ၤ, မ့မ့ၢ်ပကစီၣ်မဲာ်စီၣ်နါသကိး ဒီးတဘျီဃီန့ၣ်ထံၣ်လၢတၢ်လိၣ် တၢ်လိၣ်နီၢ်နီၢ် လၢတၢ်သးခုကစီၣ်တၢ်ဖံးတၢ်မၤလၢမုၢ်မဆါတနံၤအံၤအဃိန့ၣ်ဒီး မ့မ့ၢ်လီၤလၢတၢ်သးခုကစီၣ်တၢ်ဖံးတၢ်မၤဒ်န့ၣ်ဒီး ပကလဲၤသကိး ပကမၤသကိးအီၤ လၢတၢ်အဲၣ်ဘၣ်ပကစၢ်ခရံာ်န့ၣ်တက့ၢ်. ဒီးပကဒိးန့ၢ်ဘၣ်စ့ၢ်ကီး တၢ်သူၣ်ခုသးခု တၢ်သူၣ်မံသးမုာ် လၢပတၢ်အိၣ်မူအပူၤ ခီဖျိလၢယွၤကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ခံမံၤတမံၤအံၤန့ၣ်န့ၣ်ဒီး အိၣ်ကတဲာ်ကတီၤနသးထီဘိတက့ၢ်. လၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး ခီပညီန့ၣ်န့ၣ် ပမ့ၢ်အိၣ်ကတဲာ်ကတီၤပသးန့ၣ်န့ၣ်ဒီး တၢ်ဆၢကတီၢ်ဖဲလဲၣ်တကတီၢ်န့ၣ်ဒီး ဖဲကစၢ်ယွၤကိးထီၣ်ပှၤန့ၣ်ဒီး ပမၤအီၤသ့, ပမၤအီၤဘၣ်ခီဖျိလၢကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါလီၤ. ယတဲဒ်အံၤဒီးယသ့ၣ်နီၣ်ထီၣ်က့ၤ ဖဲလၢယက့ၤအိၣ်လၢယတၢ်အိၣ်ဖှိၣ်အပူၤအခါန့ၣ် ယတဆိကမိၣ်လၢယကကဲထီၣ်ဘၣ်စံၣ်ညီၣ်ကွီၢ်ဘၣ်. ဘၣ်ဆၣ်သနာ်က့ဒီး ယဘၣ်ကဲထီၣ်စံၣ်ညီၣ်ကွီၢ်န့ၣ်န့ၣ်ဒီး တမ့ၢ်လၢယတၢ်သ့တၢ်လၢ်အိၣ် တမ့ၢ်လၢယကတိၤတၢ်သ့, ယကတိၤတၢ်ဘၣ် ယစံၣ်ညီၣ်တၢ်သ့အဃိဘၣ်. မ့မ့ၢ်တခီန့ၣ်ဒီး ယသ့ၣ်ညါလၢတၢ်လၢယမၤတ့ၢ်အီၤသ့ၣ်တဖၣ်န့ၣ်ဒီး မ့ၢ်ဒၣ်ကစၢ်ယွၤ အန့ၣ်န့ၣ် ဃုထၢယၤ လၢယကမၤအီၤလီၤ. တုၤလၢယက့ၤတုၤလၢယတၢ်အိၣ်ဖှိၣ်အပူၤန့ၣ် ဖဲယဟဲအိၣ်ဆီဒၣ်သီဝံၤ ယက့ၤတုၤတၢ်အိၣ်ဖှိၣ်အပူၤန့ၣ်ဒီး ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ် တၢ်ဘၣ်လီၢ်ဘၣ်စးတအိၣ်ဘၣ်, တၢ်ဘၣ်လိာ်ဖိးဒ့တအိၣ်ဘၣ်အဆၢကတီၢ်န့ၣ်ဒီး ကစၢ်ယွၤန့ၣ်န့ၣ် ဃုထၢယၤ, ဃုထၢယၤဒီးဒံးမၤယၤ တၢ်ဖံးတၢ်မၤတမံၤအံၤ လၢဒူသဝီခိၣ်နၢ်သ့ၣ်တဖၣ်အသိးအကျါလၢယကဘၣ်ကဲထီၣ်ဝဲဒၣ်စံၣ်ညီၣ်ကွီၢ် ပှၤပၢၤလီၢ်ဆ့ၣ်နီၤ, ပှၤပၢၤလီၢ်ဆ့ၣ်နီၤ. အဃိန့ၣ်ဒီး တၢ်မၤတမံၤအံၤန့ၣ်န့ၣ်ဒီး ယဆိကမိၣ်လီၤ ယမၤတသ့ဘၣ်ဒီး ယတမၤဘူးဘၣ် ဘၣ်ဆၣ်သနာ်က့ဒီး ခီဖျိလၢ ယသ့ၣ်ညါလၢကစၢ်ယွၤဃုထၢယၤအဃိန့ၣ်ဒီး တၢ်အိၣ်ဖှိၣ်ဖိဟံၣ်ဒူၣ်ဃီထၢ သူၣ်ဘီၣ်သးစၢ် အိၣ်ဒီးအတၢ်ကီတၢ်ခဲအပြဿနာသ့ၣ်တဖၣ်န့ၣ်န့ၣ်ဒီး ယသ့ၣ်ညါလၢကစၢ်ယွၤအိၣ်ဒီးယၤ ဟဲဒုးကူၣ်ဘၣ်ဖးသ့စ့ၢ်ကီးယၤအဃိဒီး တၢ်ဆၢတဲာ်တမံၤဘၣ်တမံၤန့ၣ်န့ၣ်ဒီး ခီပညီန့ၣ်န့ၣ်ဒီး ဒူၣ်ဖိထၢဖိတဖၣ် အၢၣ်လီၤဝဲသ့, အၢၣ်လီၤဝဲန့ၣ်. အဃိန့ၣ်ဒီး ဖဲမဟါကပလဲၤဆူ မိုင်းပါ စ့ၢ်ကီးန့ၣ်ဒီး ပတဲလီၤ ပလဲၤဒၣ်လၢကစၢ်ယွၤအဂံၢ်ဘါအဃိန့ၣ်ဒီး ထံၣ်လိာ်သကိးသးဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်, ဒီးယဆိကမိၣ်လၢယသးပူၤ ယကဘၣ်စးထီၣ်တၢ်ဂ့ၢ်ဒ်လဲၣ်. ဖဲန့ၣ်န့ၣ် ယသံကွၢ်ဝဲဒၣ် ဟံၣ်ခိၣ်ခွါ, ယတဲအီၤ သုဒီမါဝၤခံဂၤန့ၣ်န့ၣ် ပှၤစးနံသု မ့ၢ်သုပာ်အဲၣ်တီလဲၣ်. အဝဲတဲဒၣ်သးပှၢ်စးနံသးဒဲး, ဒီးသုအဲၣ်လီၤသုသးသီသီခိၣ်ခါန့ၣ် သုကိးလီၤသုသးဒ်လဲၣ်. ဒီးဟံၣ်ခိၣ်အနီၢ်ကစၢ်ဒၣ်ဝဲဒၣ်, သးဝဲန့ၣ်သးကိးသးမါလၢ အန့ၣ်လီၤ, ဒါဖိလီၤဒဲး, တၢ်ဝဲအမံၤလၢဒါဖိန့ၣ်, ဒါဖိလီၤဒဲး. ယတဲဒီး ဒါဖိန့ၣ်ကိးနၤဒ်လဲၣ်, တဲဝဲအဲၣ်ဒိး. ဟ့ၣ်အ့ၣ် ဒီးသုတၢ်တခါမုၢ်ပသံးပၠီၣ်ပသံး, သုသူၣ်ထီၣ်ပသံးဟံၣ်ဃီတခါဒၣ် သုတၢ်တခါဒၣ်တၢ်မုၢ်ကတၢၢ်ဒီး, ယဲယၤန့ၣ်န့ၣ် ဟ့ၣ်ဘုၣ်သးဘၣ်န့ၣ် ယဆိကမိၣ်လၢကစၢၢ်ခိၣ်ဒ်အဲၣ်တၢ်တသ့ဘၣ်နီၤ, အဲၣ်တၢ်တသ့ဘၣ်. ဒီးဖဲန့ၣ်န့ၣ် ယထိၣ်ပှၢ်သီအခါန့ၣ် အဝဲကိးယၤသးဘိတဘီန့ၣ် ယစုကနီၤခီၣ်ကနီၤ, ဟ့ၣ်အ့ၣ် ကစၢၢ်ခိၣ်တဂၤဒီး နဒိၣ်တၢ်တဂ့ၤတဃူဒီး နဟဲထီၣ်လၢကစၢၢ်ခံကလိကျါလၢသ့ၣ်ခိၣ်ပှၢ်လၢ်ကျါဒီး နကကိးထီၣ်ဒီး လၢသးဘိအဲၣ်ဒိၣ်ဧါဒီးဘျီ ဒီးပစးထီၣ်က့ၤပတၢ်အဲၣ်တၢ်ကွံလၢ ခီပညီန့ၣ် ပမံအီၤနီၤ, မံဖိလၢပကိးလီၤပသးဘျီဒီး တၢ်အဲၣ်တၢ်ကွံန့ၣ် ပုၢ်ထီၣ်ယွၤလီၤဝဲဒၣ်လီၤနီၤ. ဖဲန့ၣ်ဘျီဒီး ပကတိၤသကိးတၢ်, ပစးထီၣ်တၢ်အဲၣ်တၢ်ကွံအဂ့ၢ် ဘျီဒီးပနံၣ်တူၢ်နံၣ်တၢ်ဒီး ပမံဘၣ်ကွၢ်န့ၣ်န့ၣ်ဒီး ပကျဲၤက့ၤတၢ်တဆီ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 ဒီး တၢ်ထံၣ်လိာ်သကိးသး လၢမဲာ်သကိးမဲာ်န့ၣ် မ့ၢ်တၢ်လၢအဂ့ၤလီၤနီၤ. ဒီးယတဲဒ်အံၤ ပမံဘၣ်သုးကျဲၤက့ၤဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်လၢထံဂ့ၢ်ကီၢ်ဂ့ၢ်ဒ်န့ၣ် ပကဘၣ်မၤဒီးစံၣ်မုၢ်စံၣ်အ့စၢ်ဖိတၢ်ဖိ, ပကဘၣ်မၤတၢ်လၢရူတ့န့ၣ်န့ၣ် အဝဲတခါဒ်တမ့ၢ်ပဝဲခရံာ်ဖိသ့ၣ်တဖၣ်ပလုၢ်ပလၢ်ဘၣ်. မ့မ့ၢ်တခီခဲအံၤန့ၣ် ပကျဲၤဒၣ်တၢ်လၢခရံာ်အတၢ်အဲၣ်, တၢ်အဲၣ်တၢ်ကွံအဃိန့ၣ်ဒီး ယအဲၣ်ဒိးလၢပဝဲတဂၤဘၣ်တဂၤန့ၣ်ဒီး ခီပညီန့ၣ် ပပာ်ဖျါထီၣ်ပတၢ်ဂံၢ်စၢ်ဘါစၢ်ကိးဂၤဒဲး, ပှၤတၢ်ဂံၢ်စၢ်ဘါစၢ်တအိၣ်န့ၣ် တအိၣ်နီတဂၤဘၣ်, အိၣ်ထဲပှၤတၢ်ဂံၢ်စၢ်ဘါစၢ်လီၤ. ခဲအံၤပထံၣ်က့ၤ ခီပညီပာ်ဖျါထီၣ်က့ၤတၢ်ဂံၢ်စၢ်ဘါစၢ်တဂၤဘၣ်တဂၤ, ဒီးပျၢ်လိာ်က့ၤတၢ်ကမၣ်, ဒီးဆူညါန့ၣ်န့ၣ်ဒီး ဒ်သိးတၢ်ကမၣ်သုတအိၣ်တဂ့ၤအီၤန့ၣ်ဒီး ပှၤလၢဂံၢ်စၢ်ဘါစၢ် လၢမၤကမၣ်ဘၣ်တၢ်သ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ထံၣ်လီၤက့ၤတၢ်ဂံၢ်စၢ်ဘါစၢ်ဒီး အိၣ်မူက့ၤတၢ်အိၣ်မူအသီ, ဘှီက့ၤတၢ်အိၣ်မူဒီးလဲၤကဒီးဆူညါ လၢဒ်မ့ၢ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအသိး, ဒီးပသ့ၣ်ညါစ့ၢ်ကီးလၢပတၢ်န့ၣ်န့ၣ် မုာ်ဘၣ်ပှၤပျီၣ်ဘၣ်ပှၤထံၣ်လိာ်သး, ကဲ မ့မ့ၢ်ဒ်န့ၣ်န့ၣ် ပသုးကျဲၤတၢ်ဝံၤလံအဃိန့ၣ်ဒီး လၢတၢ်ပျၢ်လိာ်တၢ်ကမၣ်အဂီၢ်န့ၣ်ဒီး ပကနုာ်ဆဲးလီၤသကိးပသးနီၤ, ပနုာ်ဆဲးလီၤသကိးပသး ယၤခီယၤခီဝံၤဘျီန့ၣ်န့ၣ် ပအီၣ်သကိးမ့ၤ, ပအီၣ်သကိးမ့ၤဘျီန့ၣ် ဟံၣ်ခိၣ်ခွါအဝဲကတိၤလီၤနံၤတၢ် အဝဲတဲဒၣ်ဒ်လဲၣ်, တဲဝဲဒၣ်သရၣ်စလဲဒၣ်မ့ၢ်နီၤ, တဲဝဲဒၣ်ဒ်လဲၣ်, ဒီးပအီၣ်ဘၣ်ကသူန့ၣ် ပျိာ်ပသံလီၤ. အဃိန့ၣ်န့ၣ် ဆူညါနာ်က့န့ၣ်န့ၣ် တၢ်ဂ့ၢ်မ့ၢ်အိၣ်ဒီး ခီမီန့ၣ်န့ၣ် ပကအီၣ်ဘၣ်ဒံးကသူဒီး အဃိသတးန့ၣ် သုဘၣ်ဟဲလီၤဒၣ်, ဒီးတဲလီၤနံၤတၢ်, ဒီးသရၣ်တဲဒၣ် တဘၣ်သုမၤအီၤလၢၤတဂ့ၤဒၣ်, တမ့ၢ်ဘၣ်မ့ၢ်ဒီး သးသးမၢသုလဲၤလၢပှၢ်ကိဒီး သးသးလဲၤခးဒုးအီၤသုတၢ်မံၤလၢအညၣ်ဟီဒၣ်, ခီမီတဲလီၤနံၤက့ၤတၢ်မ့ၢ်နီၤ. အဃိန့ၣ်န့ၣ်ဒီး ခရံာ်အတၢ်အဲၣ်တခါအံၤန့ၣ်န့ၣ် မ့ၢ်တၢ်အဲၣ်လၢအထူးဝဲတီၤဝဲ, မ့ၢ်တၢ်အဲၣ်လၢအပုၢ်ထီၣ်ယွၤလီၤတုၤဒၣ်လဲာ်လၢ မနုၤမးတြီအီၤတန့ၢ်ဘၣ်. အဃိန့ၣ်ဒီး ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢထီဘိန့ၣ် အိၣ်ကတဲာ်ကတီၤပသး တၢ်သ့တၢ်လၢ်လၢအိၣ်ဒီးပှၤန့ၣ်န့ၣ်ဒီး ဖဲကစၢ်ယွၤဟ့ၣ်ပှၤတၢ်မူအသါအဆၢကတီၢ်န့ၣ်ဒီး ပကမၤအီၤလၢကစၢ်ယွၤအလၤကပီၤအဂီၢ်န့ၣ်တက့ၢ်. လၢလံာ်စီဆှံအပူၤန့ၣ် ပထံၣ်ဘၣ်နီၢ်အ့စတၢ်လီၤ. အတၢ်အိၣ်မူန့ၣ် ဒ်သိးကကဲထီၣ်ဝဲဒၣ်နီၢ်ပၤမုၣ်တဂၤအဂီၢ်အၢ, ဒ်သိးကကဲထီၣ်ဝဲဒၣ် တၢ်ဆိၣ်ဂ့ၤအကျဲးစၢးလၢအပှၤကလုာ်သ့ၣ်တဖၣ်အဂီၢ်န့ၣ်ဒီး ပသ့ၣ်ညါလၢအဝဲဘၣ်အိၣ်ကတဲာ်ကတီၤသးလၢလၢပှဲၤပှဲၤလီၤ. ဖဲလၢ အဝဲ ဖဲအအိၣ်ဝဲဒၣ်လၢနီပူၤအခါဒၣ်လဲာ်န့ၣ်ဒီး ဒ်သိးကထံၣ်လိာ်အသးဒီး စီၤပၤအဂီၢ်န့ၣ်န့ၣ်ဒီး ခီမီန့ၣ် အဝဲဒ်သိးအပှၤကလုာ်သ့ၣ်တဖၣ် ကထူၣ်ဖျဲးထီၣ်အဂီၢ်န့ၣ် လၢတၢ်ကီတၢ်ခဲအဂီၢ်န့ၣ်ဒီး အဝဲဘၣ်ဂုာ်ကျဲးစၢးအိၣ်ကတဲာ်ကတီၤသး ခီဖျိလၢတၢ်ဒုၣ်တၢ်အီၣ် တၢ်ထုကဖၣ်သ့ၣ်တဖၣ်အဃိဒီး ဒ်တိာ်ပာ်ဝဲဒၣ်အသိးန့ၣ်န့ၣ်ဒီး တၢ်ဘၣ်လိာ်ဘၣ်စးတၢ်ခဲလၢာ်ခဲဆ့န့ၣ်န့ၣ်ဒီး လဲၤအသးလၢအဂ့ၢ်အဂီၢ် ဒီးတကးဘၣ်န့ၣ်န့ၣ်ဒီး အပှၤကလုာ်သ့ၣ်တဖၣ်န့ၣ် ထူၣ်ဖျဲးထီၣ်ဝဲဒၣ်လၢ တၢ်ကတဲာ်ကတီၤသး ဒီးတၢ်ဟ့ၣ်လီၤသးအဃိန့ၣ်လီၤ. အဃိဒီး ပဝဲနၤယၤသ့ၣ်တဖၣ်လၢမုၢ်မဆါတနံၤအံၤ လၢကီၢ်ချၢမ့ၢ်ဂ့ၤ လၢကီၢ်ပူၤမ့ၢ်ဂ့ၤ လၢတၢ်လီၢ်အါပူၤအါတီၤမ့ၢ်ဂ့ၤ လၢတၢ်မၤသကိးတၢ်န့ၣ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢထီဘိန့ၣ်န့ၣ်ဒီး လၢခရံာ်ဘီမုၢ်တၢ်သးခုကစီၣ်ကဒိၣ်ထီၣ်ဆၢထီၣ်အဂီၢ်န့ၣ်ဒီး ပကမ့ၢ်ပှၤလၢအိၣ်ကတဲာ်ကတီၤပသးထီဘိ ဒ်တၢ်ခွဲးတၢ်ယာ်လၢအိၣ်ဒီးပှၤန့ၣ်ဒီး ပသုတဃ့ၢ်ပူၤဖျဲးပသးတဂ့ၤ, ဒ်စီၤယိၤနါအသိးန့ၣ် ပမ့ၢ်ဃ့ၢ်ပူၤဖျဲးပသးဒီး ပကထံၣ်န့ၢ်တၢ်ကီတၢ်ခဲသပှၢ်ကတၢၢ်န့ၣ်လီၤ. အဃိဒီးနီၢ်ရူၤသးနီၢ်အ့စတၢ်သ့ၣ်တဖၣ်စ့ၢ်ကီးန့ၣ်ဒီး ခီမီန့ၣ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဟ့ၣ်လီၤသး တၢ်အဲၣ်တၢ်ကွံ တၢ်ဝံသးစူၤဒီး ပကတဲာ်ကတီၤပသးထီဘိ လၢခရံာ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်တက့ၢ်. ဒီးလၢမုၢ်နံၤခံကတၢၢ်န့ၣ်ဒီး ခီမီန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢဒိးန့ၢ်ဘၣ်တၢ်မူအခိၣ်သလုး ခီဖျိလၢကစၢ်ယွၤကတဲာ်ကတီၤန့ၢ်ပှၤလီၤ. ဒီးပကစံးသကိးပဝဲဒၣ် ဒ်ဝံယၡါယၤစံးဝဲဒၣ်, ကွၢ်ကွၢ်, ယၤလီၤမၢလီၤယၤတက့ၢ်. အန့ၣ်ဒီး ယွၤအမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤအီၤလၢ ပဝဲခရံာ်ဖိနၤယၤ အပျဲၢ်အဘီၣ်သ့ၣ်တဖၣ်အတၢ်မူန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး.